မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ January ထီၣ် 3 သီ 2022 ဒီးပကမၤလိသကိး လံာ်ယိၤဟၣ်အဆၢဒိၣ် 3 အဆၢဖိ 1 ပ 34 အံၤန့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နံၣ်ထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ, ပပၢၢ်တုၤလၢနံၣ်သီလါသီ, ပှဲၤဒီးယွၤအဘျုးယွၤအတၢ်ဆိၣ်ဂ့ၤဆိၣ်ဝါတၢ်ဘျုးဒိၣ်မးလီၤ. ဒီးအကတီၢ်နီၣ်ခဲကိးကတဲာ်ကတီၤပသး လၢပကမၤလိကစၢ်ယွၤအကလုၢ်ကထါ, ကစၢ်ယွၤကအိၣ်ဒီးပှၤခွဲးသူၣ်ခွဲးပျီပသူၣ်ပသး, မၤကပီၤထီၣ်က့ၤပသး, ဒီးဟ့ၣ်ပှၤတၢ်ကူၣ်သ့, တၢ်သးဖး, တၢ်သးဆး, တၢ်အဲၣ်နၤ, တၢ်အဲၣ်နကလုၢ်နကထါ, တၢ်ပာ်ဒိၣ်နၤ, တၢ်မၤလၤမၤကပီၤက့ၤနၤ, လၢပတၢ်အိၣ်မူပူၤဒီးပကလဲၤတၢ်လၢယွၤအကလုၢ်ကထါ တၢ်မ့ၢ်တၢ်တီပူၤကသ့န့ၣ်, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ယိၤဟၣ်အဆၢဒိၣ် 3 အဆၢဖိ 1 ပလၢ 34 န့ၣ်လီၤ. အဝဲပမ့ၢ်ကွၢ်က့ၤလၢလံာ်စီဆှံအခီပညီသ့ၣ်တဖၣ်အပူၤန့ၣ်ဒီး chapter heading န့ၣ် အါတက့ၢ်န့ၣ် တတ့ၢ်နီၣ်ဝဲဘၣ်. ဒ်သိးပမၤလၢထါစံးထီၣ်ပတြၢၤဒ်ဒီး အယုၢ်အ heading စ့န့ၣ် တ့ၢ်နီၣ်ဝဲဒၣ်, ဒီးလၢအံၤစ့န့ၣ်အိၣ်ဒၣ် အခီပညီန့ၣ်န့ၣ် အ heading ဖိတတီၤဖိတတီၤဖိတတီၤဖိအဂီၢ်လီၤ. မ့မ့ၢ်လၢ the whole chapter အ heading ဒ်ဒီး အဝဲဖဲဒ်ဒီးပဘၣ်ဆိကမိၣ် ဒီးပဘၣ်ဒုးအိၣ်ထီၣ်က့ၤလီၤ. အဃိသတးန့ၣ်ဒီး အဆၢဒိၣ်တဆၢဒိၣ်အံၤ အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ထံသးဒိးဘျၢအိၣ်ဖျဲၣ်သီ နယွၤဖိခွါတဂၤဃီလီၤ. ပှၤလၢအိၣ်ဖျဲၣ်ထီၣ်က့ၤအသီကဒီးတဘျီန့ၣ် ကဘၣ်အိၣ်ဖျဲၣ်ထီၣ်လၢထံ, ကဘၣ်အိၣ်ဖျဲၣ်ထီၣ်လၢသး, ကဘၣ်အိၣ်ဒိးဘျၢသး, ဒီးကဘၣ်မ့ၢ်ပှၤလၢအနာ် ဖိခွါ, ယွၤဖိခွါတဂၤဃီအံၤန့ၣ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 16 လီၤ. အဆၢဒိၣ် 3 အဆၢဖိ 16 န့ၣ် အဝဲမ့ၢ်လံာ်စီဆှံတဆၢလၢပရူးအီၤ လၢပဖိသၣ်လံၤလံၤလီၤ. အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ, တုၤဟ့ၣ်လီၤကွံာ်အဖိခွါအိၣ်တဂၤဃီ ဒ်သိးကအဲၣ်ပှၤလၢအစူၢ်က့ၤနာ်က့ၤအီၤ တဂၤလၢ်လၢ်န့ၣ် အသုထးအဂီၢ်တဂ့ၤဒီး ကန့ၢ်ဘၣ်တၢ်မူထူယိာ်လီၤ. လံာ်စီဆှံတဆၢဖိအံၤန့ၣ်န့ၣ် အဝဲန့ၣ်န့ၣ် Martin Luther အဝဲထုးလီၤက့ၤအခီပညီဒ်အမ့ၢ် the greatest ဒ်န့ၣ်န့ၣ် God the greatest lover အဝဲန့ၣ် ယွၤအဲၣ် love အီၤန့ၣ်န့ၣ် အဝဲတဲဒၣ်လၢ the greatest degree, ပှၤဟီၣ်ခိၣ်ဖိန့ၣ် the greatest number, တုၤအဟ့ၣ်လီၤကွံာ်အီၤန့ၣ် အဝဲန့ၣ် the greatest act, တၢ်လၢနဟ့ၣ်တၢ်န့ၣ် မ့ၢ်တၢ်မၤအဒိၣ်ကတၢၢ်လီၤ. နတဃ့က့ၤအဘူးအလဲဘၣ်. တုၤဟ့ၣ်လီၤကွံာ်အဖိခွါအိၣ်တဂၤဃီဝဲန့ၣ် အဝဲန့ၣ် the greatest person, အဖိခွါအိၣ်တဂၤဃီ ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ်, အဝဲအစူၢ်က့ၤနာ်က့ၤအီၤတဂၤလၢ်လၢ်, တဂၤလၢ်လၢ်တစံးန့ၣ် အဝဲ the greatest invitation, အဝဲန့ၣ်တၢ်ကွဲမုာ်အဒိၣ်ကတၢၢ်လီၤ. အဝဲတၢ်နာ်အီၤန့ၣ် နာ်က့ၤအီၤန့ၣ် အဝဲတဲဒၣ်လၢ the greatest simplicity လီၤ. အခီပညီန့ၣ်န့ၣ် ရိုးသားမှု အကြီးဆုံး အမဆုံးပဲ အကြီးမားဆုံး, အခီပညီ တၢ်လၢနနာ်တၢ်န့ၣ် အဝဲန့ၣ် the greatest simplicity လီၤ. အနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤ, အသုတဟးဂီၤတဂ့ၤအီၤန့ၣ် အဝဲ the greatest deliverance, တၢ်အုၣ်က့ၤခီၣ်က့ၤပှၤအဒိၣ်, အသုတဟးဂီၤတဂ့ၤ ကန့ၢ်ဘၣ်တၢ်မူ, ကန့ၢ်ဘၣ်တၢ်မူအထူအယိာ်လီၤန့ၣ် အဝဲ the greatest possession လီၤ. တၢ်လၢနဒိးန့ၢ်ဘၣ်အဒိၣ်ကတၢၢ်န့ၣ်န့ၣ် အဝဲန့ၣ်န့ၣ် တၢ်မူအထူအယိာ်အံၤန့ၣ်လီၤ. အဝဲန့ၣ်န့ၣ် တၢ်ကလုၢ်ထူန့ၣ် မ့ၢ်ဖဲအဆၢဖိ 16 လီၤ. တၢ်ကတိၤလၢညါန့ၣ်န့ၣ် အခီပညီန့ၣ်န့ၣ် လၢပတၢ်ဘၣ်ထွဲ ပတၢ်ရ့လိာ်ပသးတဂၤဒီးတဂၤအပူၤန့ၣ် အိၣ်ဒီးအပတီၢ်လီၤ. အခီပညီ နမ့ၢ်တသ့ၣ်ညါလီၤသးနီတဘျီ နကွၢ်လီၤနသး, ဒီးကွၢ်လီၤနသးလၢဆံးမးဒီး နသံကွၢ်လီၤနသး, နအိၣ်လၢလဲၣ်, နဟဲလၢလဲၣ်, နကလဲၤဆူလဲၣ်, နကမၤမနုၤလဲၣ်, အဝဲတဆီတဆီဒီးအိၣ်ဆိးအလီၢ်အကျဲ တၢ်ဖံးတၢ်မၤ တၢ်သ့ၣ်ညါသ့ၣ်တဖၣ်, အခီပညီန့ၣ် ဘူးလီၤတံၢ်လီၤအသး. အဃိသတးန့ၣ်န့ၣ်ဒီး လံာ်စီဆှံတဆၢအံၤန့ၣ် အခီပညီန့ၣ် ပကစၢ်သးဘိယ့ၣ်ၡူးခရံာ်ဟဲလီၤ ပှၤတသ့ၣ်ညါဘၣ်. အဃိသတး ပဘၣ်တဲလၢ ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အဝဲမ့ၢ်ယွၤအဖိခွါတဂၤဃီလီၤ. အဃိသတးန့ၣ်န့ၣ်ဒီး လံာ်စီဆှံတဆၢအပူၤန့ၣ်န့ၣ် စီၤဒံကန့ၢ်ဘူၣ် အဝဲဒၣ် စီၤနံၤကဒ့မုၣ်န့ၣ် အဝဲဟဲဝဲ လၢမနၤခီဒီး ဘၣ်ထွဲလိာ်သး ဒီးကတိၤလိာ်သး တၢ်ဒီးကစၢ်သးဘိယ့ၣ်ၡူးခရံာ် ဘၢတၢ်စီၤယိၤဟၣ် အဝဲဝံယၡါယၤစံးပာ်တံၢ်ကစၢ်တဆီတဆီဒီး အဝဲအုၣ်အသးလၢပကစၢ်သးဘိယ့ၣ်ၡူးခရံာ် မ့ၢ်တၢ်ဒ်လဲၣ်ဒ်လဲၣ် ဒီးလီၤတံၢ်ထီၣ်ဝဲဒၣ် တဆီဘၣ်တဆီ တဆီဘၣ်တဆီ အဃိသတးပတၢ်အိၣ်မူ အိၣ်ဒီးအပတီၢ်ဖိသ့ၣ်တဖၣ် အပတီၢ်ဖိသ့ၣ်တဖၣ် တဆီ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 ဒီး လၢခံန့ၣ် ဘၣ်ထွဲလိာ်သးဘူးဘူးတံၢ်တံၢ် သ့ၣ်ညါလိာ်သးဘူးဘူးတံၢ်တံၢ် ရ့လိာ်သးဘူးဘူးတံၢ်တံၢ် ဒီးကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ ဘူးဘူးတံၢ်တံၢ်ဒီး အခီပညီန့ၣ် လီၤထူလီၤယိာ်အံၤန့ၣ်လီၤ. အဃိသတးန့ၣ်ဒီး မုၣ်ကနီၤဖိသၣ်ခွါ အဲၣ်လိာ်သး ဒိးတ့ဒိးဖျီလိာ်သး လၢကအဲၣ်လိာ်သး ကတီလိာ်သး တုၤတၢ်သံမၤလီၤဖးတစုလီၤ. အဃိသတးန့ၣ်န့ၣ်ဒီး အိၣ်ဃုာ်အနံၣ် 30, 40, 50 ဆၢစးမီန့ၣ်နီၤ အဝဲန့ၣ်ဘၣ်အံးထွဲကွၢ်ထွဲလိာ်သး တုၤ အခီပညီန့ၣ် အသးသမူကတၢၢ်အံၤန့ၣ်လီၤ. ဘၣ်ဘျုးဘၣ်ဖှိၣ် ကွၢ်ထွဲလိာ်သး တုၤအသးသမူကတၢၢ်အံၤန့ၣ်လီၤ. အဝဲမ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် စီၤနံၤကဒ့မုၣ်နီၤ, ဒ့မုၣ်သ့ၣ်ညါတၢ်လီၤလး, ခရံာ်စံးဝဲ လဲၤက့ၤနသး. စီၤနံၤကဒ့မုၣ်အံၤန့ၣ် သ့ၣ်ညါဝဲ, သ့ၣ်ညါဝဲ အဝဲသ့ၣ်ရ့လိာ်အသး, ဟဲဆူကစၢ်ယ့ၣ်ၡူးခရံာ်အိၣ်လၢ တၢ်သ့ၣ်ညါအပတီၢ်, တၢ်သ့ၣ်ညါအပတီၢ်, အဝဲဟဲဆူကစၢ်ယ့ၣ်ၡူးခရံာ် တၢ်သ့ၣ်ညါအပတီၢ်, သ့ၣ်ညါလၢကစၢ်သးဘိယ့ၣ်ၡူးခရံာ်မၤတၢ်လီၤလးလၢကၤနါ ဘၣ်ဃးဒီးကၤလံၤလါဒီးသ့ၣ်ညါ အဝဲကစၢ်ယ့ၣ်ၡူးခရံာ်မၤတၢ်လီၤလး, ဟဲဆူတၢ်လုၢ်ဟံၣ်ဒီးဟီထီၣ်ကွံာ်တၢ်သ့ၣ်တဖၣ်, အဝဲအံၤဆၢန့ၣ်အိၣ်ဒီးအစိကမီၤ, သ့ၣ်ညါဝဲဒၣ်လၢအခီပညီန့ၣ်န့ၣ် ကတိၤလိာ်သးဘၣ်ထွဲလိာ်သးလၢ တၢ်သ့ၣ်ညါလိာ်သကိးသးအပတီၢ်လီၤ. အဃိသတးန့ၣ်န့ၣ် ဒ့မုၣ်သ့ၣ်ညါတၢ်လီၤလး, ခရံာ်စံးဝဲ လဲၤက့ၤနသး. နသ့ၣ်ညါတၢ်န့ၣ်တဝံၤဧိၤ, အခီပညီနတၢ်အိၣ်မူန့ၣ် ကဘၣ်လဲလိာ်က့ၤအသး ဆူတၢ်စူၢ်က့ၤနာ်က့ၤတၢ်အိၣ်ဖျဲၣ်ထီၣ်က့ၤ ခံစုတစု, အဝဲကစၢ်ယ့ၣ်ၡူးခရံာ်တဲအီၤဒ်န့ၣ်န့ၣ်လီၤ. အဝဲတၢ်မၤလိတၢတမံၤလီၤ. အဝဲမ့ၢ်ဖဲအဆၢဖိ 1 ပတုၤလၢအဆၢဖိ 8 လီၤ. တၢ်သ့ၣ်ညါအပတီၢ်, တၢ်ကတိၤလိာ်သကိးသး, သံကွၢ်လိာ်သး, ကစၢ်ဧၢ နမၤတၢ်ဝဲန့ၣ်န့ၣ် မ့တမ့ၢ်တၢ်ဟဲလၢမူခိၣ်အဃိသတးန့ၣ်ဒီး အဝဲန့ၣ်န့ၣ် ကဲထီၣ်တသ့ဘၣ်လၢတၢ်သ့ၣ်ညါအပတီၢ်လီၤ. ဒီးဖဲအံၤန့ၣ်န့ၣ် ပမ့ၢ်ဖးအီၤန့ၣ်ဒီး, ဒီးပှၤကညီတဂၤဘၣ်ဃးဒီးပှၤဖၤရံၤၡဲအကျါ မံၤစီၤနံၤကဒ့မုၣ် ပှၤယူဒၤဖိအပဒိၣ်အိၣ်ဝဲတဂၤလီၤ. ခီပညီပှၤတဂၤန့ၣ် အိၣ်ဒီးအလီၢ်အလၤ, အိၣ်ဒီး Sanhedrin, ပှၤလၢအိၣ်ဒီးတၢ်စိတၢ်ကမီၤ ဖးဒိၣ်တဂၤလၢကစံၣ်ညီၣ်ပီတ့တၢ်လၢပှၤယူဒၤဖိဒီတကလုာ် လၢပှၤဂီၢ်မုၢ်အကျါန့ၣ် အဝဲဒၣ်အိၣ်ဒီးအလီၢ်အလၤ, အိၣ်ဒီးအမံၤ, အိၣ်ဒီးအတၢ်ကရၢကရိဖးဒိၣ်လၢဘၣ်ဃးဒီး အဝဲမ့ၢ်ပဒိၣ်ဖးဒိၣ်တဂၤလီၤ. အဝဲဆူယ့ၣ်ၡူးအိၣ်လၢမုၢ်နၤဒီးစံးဘၣ်အီၤ, ရၤဘံဧၢ, ပသ့ၣ်ညါလၢနမ့ၢ်သရၣ်လၢအဟဲလီၤလၢယွၤအအိၣ်လီၤ. အဂ့ၢ်ဒ်အံၤ, တၢ်လီၤလးလၢနမၤန့ၣ် ယွၤမ့ၢ်တအိၣ်ဘၣ်ဒီးအီၤဘၣ်ဒီး ပှၤမၤတသ့ဘၣ်နီတမံၤဘၣ်. အဝဲန့ၣ်န့ၣ် အခီပညီန့ၣ်န့ၣ် separate အသး ဒီးဟဲဆူကစၢ်သးဘိယ့ၣ်ၡူးခရံာ်အအိၣ်, ဒီးလၢခံအံၤန့ၣ်န့ၣ် အဝဲမ့ၢ်ဝဲဒၣ် ပှၤလၢအပိာ်ကစၢ်ယ့ၣ်ၡူးခရံာ်အခံခူသူၣ်တဂၤလီၤ. တုၤဒၣ်လဲာ်လၢကစၢ်သးဘိယ့ၣ်ၡူးခရံာ် ဘၣ်တၢ်ပျၢ်ထီဒီးသံဝံၤလီၢ်ခံန့ၣ်ဒီး ပှၤအရံမးသဲဖိ ဒီးအဝဲသ့ၣ်တဖၣ်န့ၣ်န့ၣ် မၤနၢမူလီၤက့ၤ ကစၢ်သးဘိယ့ၣ်ၡူးခရံာ်အနီၢ်ခိဒီးခူၣ်လီၤဘါလီၤဝဲဒၣ်အံၤန့ၣ်လီၤ. အဝဲဟဲဆူကစၢ်ယ့ၣ်ၡူးခရံာ်လၢအအိၣ်လၢမုၢ်နၤဒီး တၢ်လီၤလးလၢနမၤဆၢန့ၣ်န့ၣ် ယွၤမ့ၢ်တအိၣ်ဘၣ်ဒီး ပှၤမၤတသ့ဘၣ်. ယ့ၣ်ၡူးခရံာ်ဆၢဒၣ်စ့ၢ် စံးဘၣ်တဲဘၣ်တၢ်တီတီလိၤလိၤ, ပှၤမ့ၢ်တအိၣ်ဖျဲၣ်ကဒီးတစုဘၣ်ဒီး ထံၣ်ယွၤအဘီအမုၢ်တသ့ဘၣ်. စီၤနံၤကဒ့မုၣ်န့ၣ်တဲဒၣ်လၢ ဟဲလီၤလၢယွၤအအိၣ်, ဒီးကစၢ်သးဘိယ့ၣ်ၡူးခရံာ်တဲ နမ့ၢ်အဲၣ်ဒိးတုၤအိၣ်လၢယွၤအဘီအမုၢ်န့ၣ် အဝဲအံၤန့ၣ်န့ၣ် နဘၣ်အိၣ်ဖျဲၣ်ဒီးကဒီးတစုလီၤ. ဒီးနံၤကဒ့မုၣ်စံးဘၣ်, ပှၤလၢအသးပှၢ်တ့ၢ်အိၣ်ဖျဲၣ်ကသ့ဒ်လဲၣ်, နုာ်ဝဲလၢအမိၢ်အပၢ်ခံစုစုဒီး အိၣ်ဖျဲၣ်ဘၣ်ကသ့ဧါ. အဝဲအံၤန့ၣ် အဝဲဆိကမိၣ်ဒ် နီၢ်ခိတၢ်ဖံးတၢ်ညၣ်အိၣ်သးအသိးဒီးတသ့ဘၣ်. လၢအခီပညီန့ၣ်န့ၣ် လၢတၢ်သ့ၣ်ညါအ level တၢ်ကတိၤလိာ်သးအပူၤန့ၣ်န့ၣ် အခီပညီန့ၣ် တူၢ်လိာ်ဝဲတသ့ဘၣ်အံၤန့ၣ်လီၤ. ယ့ၣ်ၡူးခရံာ်ဆၢ ယစံးဘၣ်နၤတီတီလိၤလိၤ, ပှၤမ့ၢ်တအိၣ်ဖျဲၣ်လၢထံဒီးသးန့ၣ်ဘၣ်ဒီး လဲၤနုာ်ဆူယွၤအဘီအမုၢ်တသ့ဘၣ်. တၢ်အိၣ်ဖျဲၣ်လၢတၢ်ညၣ်မ့ၢ်တၢ်ညၣ်, တၢ်အိၣ်ဖျဲၣ်လၢသးမ့ၢ်သးလီၤ. မ့ၢ်စံးဘၣ်နၤလၢသုကဘၣ်အိၣ်ဖျဲၣ်ထီၣ်တစုဒီး သုတမၢကမၣ်တဂ့ၤ. ကလံၤန့ၣ် ဖဲဒၣ်အသးဒီးအူဝဲတပူၤပူၤ, ဒီးနနၢ်ဟူအသီၣ်, မ့မ့ၢ်အဟဲလၢလဲၣ်လၢလဲၣ် ဒီးအလဲၤဆူလဲၣ်ဆူလဲၣ် နတသ့ၣ်ညါဘၣ်. ကယဲၢ်ပှၤအိၣ်ဖျဲၣ်ဝဲလၢသးန့ၣ် မၤသးဒ်န့ၣ်အသိးကိးဂၤဒဲးလီၤ. အခီပညီန့ၣ် တၢ်အိၣ်ဖျဲၣ်ထီၣ်လၢသးန့ၣ် ပနၢ်ပၢၢ်အီၤတသ့ဘၣ်. အခီပညီန့ၣ်န့ၣ် ပဘၣ်လဲၤတၢ်လၢတၢ်နာ်ကစၢ်ယွၤ, ဒီးကစၢ်ယွၤကမၤတၢ် ဒ်ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါအကျဲအိၣ်ဝဲအသိးအံၤန့ၣ်လီၤ. ဖဲအံၤန့ၣ်န့ၣ် တၢ်လၢပှၤအိၣ်ဖျဲၣ်ထီၣ်က့ၤခံစုတစုန့ၣ်န့ၣ် အဝဲန့ၣ်မ့ၢ်ဝဲဒၣ်တၢ်ကဲထီၣ်ဘၣ်ယွၤအဖိ, တၢ်ကဲထီၣ်က့ၤတၢ်ဘၣ်တ့အသီ, ဒီးတၢ်ဒိးန့ၢ်ဘၣ်တၢ်စီဆှံလၢယွၤ, ဒီးတၢ်မၤနၢၤတၢ်ဒဲးဘးဒီးဟီၣ်ခိၣ်, ဒ်တၢ်နာ်ပတီၢ်အိၣ်ဝဲအသိးအံၤန့ၣ်လီၤ. အဝဲန့ၣ်တၢ်အိၣ်ဖျဲၣ်ကဒီးန့ၣ် အဝဲန့ၣ်ဘၣ်တၢ်ပှ့ၤက့ၤအီၤလၢခရံာ်အသွံၣ်, သုအိၣ်ဖျဲၣ်ကဒီး ဒီးပှၤခဲလၢာ်မ့ၢ်ပှၤတၢ်ဒဲးဘးဖိ လၢအတၢ်ဃုထၢအတၢ်အိၣ်ဖျဲၣ်အပူၤလီၤ. အဝဲန့ၣ် choice, by choice န့ၣ်လီၤ. အခီပညီန့ၣ် ပှၤတၢ်ဒဲးဘးဖိလၢအတၢ်ဃုထၢ အဝဲန့ၣ်န့ၣ် တၢ်အိၣ်ဖျဲၣ်ကဒီးမ့ၢ်ဝဲ တၢ်အိၣ်ဖျဲၣ်လၢခရံာ်ယွၤဒီးသးစီဆှံ ခီဖျိတၢ်ဒိးစူၢ်ဒိးဘျၢပသး ဒီးတၢ်ဒိကနၣ်ပကစၢ်ခရံာ်အကလုၢ်အကထါအံၤန့ၣ်လီၤ. တၢ်မၤလိခံမံၤတမံၤန့ၣ်မ့ၢ်ဝဲဒၣ် နာ်ယွၤဖိခွါမူလီၤထူ စံၣ်ညီၣ်တဘၣ်ပီၢ်ပူၤမူ, အခီပညီ ပမ့ၢ်နာ်ကစၢ်ယွၤအဖိခွါန့ၣ်ဒီး ပှၤလၢအစူၢ်က့ၤနာ်က့ၤအီၤတဂၤ အသုတဟးဂီၤတဂၤ ကန့ၢ်ဘၣ်တၢ်မူအထူအယိာ်လီၤ. ပှၤလၢအစူၢ်က့ၤနာ်က့ၤအဝဲတၢ်မၤလိခံမံၤတမံၤန့ၣ်မ့ၢ်ဒၣ် တၢ်နာ်က့ၤပကစၢ်သးဘိယ့ၣ်ၡူးခရံာ်, တၢ်အိၣ်ဖျဲၣ်ကဒီးတစု ဒီးတၢ်နာ်က့ၤ အဝဲန့ၣ်န့ၣ် ပှၤလၢအိၣ်လၢ သးစီဆှံကရၢအါတက့ၢ်တဲန့ၣ်ယၤ born again, born again, born again ဝံၤဒီးတဖးလံာ်စီဆှံ, ဒီးအခီပညီန့ၣ် တအိၣ်ဒီးဆီၣ်သူၣ်ဆီၣ်လီၤသး, ဒီးဆိကမိၣ်ပာ်ဒိၣ်ပာ်ထီလီၤအသး တၢ်သ့ၣ်တဖၣ်န့ၣ် အိၣ်ဒီးတမ့ၢ် born again ဘၣ်, အိၣ်ဒၣ် torn again လီၤ. အခီပညီန့ၣ် ဘၣ်တၢ်မၤလီၤပှီၢ်အီၤကဒီးန့ၣ်လီၤ. အဃိသတး ပဘၣ်နာ်ယွၤဖိခွါမူလီၤထူ စံၣ်ညီၣ်တဘၣ်ပီၢ်ပူၤမူ, ပမ့ၢ်နာ်က့ၤ ပကစၢ်သးဘိယ့ၣ်ၡူးခရံာ်ဒီး ပကမူဝဲဒၣ်လီၤထူလီၤယိာ်, ဒီးပကမူဝဲဒၣ်လၢတၢ်ကပီၤအပူၤ, ဒီးပကမူဝဲလီၤထူလီၤယိာ်အံၤန့ၣ်လီၤ. အခဲအံၤတၢ်ကတိၤဒိၣ်သကိးသး ပကစၢ်သးဘိယ့ၣ်ၡူးခရံာ်အတၢ်တဲနၢ်ပၢၢ်က့ၤတၢ်အပတီၢ်ဝဲအံၤန့ၣ်န့ၣ်ဒီး အဝဲအံၤန့ၣ်မ့ၢ်ဝဲဒၣ်တၢ်နာ်အပတီၢ်လီၤ. အခီပညီန့ၣ် တၢ်နာ်အပတီၢ်လၢတၢ်ကမူဝဲဒၣ် လီၤထူလီၤယိာ်အဂီၢ်အံၤန့ၣ်လီၤ. အခီၣ်ထံးတပတီၢ်န့ၣ် အဝဲပကတိၤတၢ်လၢတၢ်သ့ၣ်ညါလိာ်သကိးပသး, လၢခံန့ၣ်ဒီး တုၤပသ့ၣ်ညါလိာ်သကိးပသးန့ၣ်ဒီး ပတဲဘၣ်ဃးဒီး ပကနာ်နံၤလိာ်သကိးပသး, ပကတီလိာ်သကိးပသးအံၤန့ၣ်လီၤ. အခီပညီန့ၣ်န့ၣ် လၢညါခီန့ၣ်န့ၣ် တၢ်ဒုးတၢ်ယၤအိၣ်လၢပှၤတကလုာ်ဘၣ်တကလုာ် တကလုာ်ဘၣ်တကလုာ်အဘၢၣ်စၢၤဒီး အခီပညီန့ၣ်န့ၣ် အဝဲသ့ၣ်တဖၣ်န့ၣ် မၤဝဲ peace treaty ယဲန့ၣ်လီၤ. ဒ်သိးကသ့ၣ်ညါလိာ်သး ကနာ်နံၤလိာ်သး ဘၣ်ဆၣ်က့န့ၣ်ဒီး တၢ်နာ်နံၤလိာ်အသးနီၢ်နီၢ်အပတီၢ်န့ၣ် တတုၤဘၣ်. အိၣ်ဒၣ်သူၣ်နိသူၣ်ခိ ငၢ်နိငၢ်ခိလီၤ. အဃိသတးန့ၣ်န့ၣ်ဒီး နခွဲးနယာ်မံအိၣ်ဒီးနမၤအၢတၢ်, အဃိသတးတတီလိာ်သးဒီးအတၢ်ကတိၤဘၣ်. အဃိသတးတနာ်လိာ်သး, အဃိသတးအပတီၢ်ဝဲအံၤန့ၣ်န့ၣ် အဆၢဖိ 9 ပလၢ 21 လီၤ. အဝဲန့ၣ်မ့ၢ်ဝဲဒၣ်တၢ်နာ်အပတီၢ်လီၤ. စီၤနံၤကဒ့မုၣ်ကတိၤဆၢတၢ်စံးဘၣ်ဒၣ် တၢ်န့ၣ်တဖၣ်ကမၤအသးဒ်လဲၣ်. အခီပညီန့ၣ်န့ၣ် နကလဲလိာ်က့ၤနသး ဒီးနကစူၢ်က့ၤနာ်က့ၤကစၢ်သးဘိယ့ၣ်ၡူးခရံာ် အဝဲန့ၣ်ကမၤအသးဒ်လဲၣ်. နကဒိးန့ၢ်က့ၤသူၣ်သီသးသီ နကအိၣ်မူ နကအိၣ်ဖျဲၣ်ထီၣ်က့ၤကဒီးအသီန့ၣ်ကဒ်လဲၣ်. ယ့ၣ်ၡူးကတိၤဆၢတၢ်ဒီးစံးဝဲဒၣ်, နမ့ၢ်မးသရၣ်လၢအံၣ်စရ့လးအပူၤ တၢ်န့ၣ်တဖၣ်နတသ့ၣ်ညါဘၣ် ယစံးဘၣ်နၤ တီတီလိၤလိၤ ပကတိၤတၢ်လၢပသ့ၣ်ညါ ဒီးပအုၣ်ပသးတၢ်လၢပထံၣ်, ဒီးသုတဟံးန့ၢ်ဘၣ်ပတၢ်အုၣ်ပသးန့ၣ်ဘၣ်. တၢ်အိၣ်လၢဟီၣ်ခိၣ်အံၤစံးဘၣ်သု, သုမ့ၢ်တနာ်ဘၣ်ဒီးတၢ်အိၣ်လၢမူခိၣ်ယမ့ၢ်စံး သုကနာ်တၢ်ဒ်လဲၣ်. အဃိသတးန့ၣ် ပသ့ၣ်ညါနၢ်ပၢၢ်ထီၣ်ဘးတၢ်ခဲလၢာ်ခဲဆ့. အဃိသတးတၢ်လၢအလီၢ်အိၣ်ဝဲန့ၣ် အိၣ်ဒၣ်ပဘၣ်အိၣ်မူလၢတၢ်နာ်အပတီၢ်လီၤ. ပကစၢ်သးဘိယ့ၣ်ၡူးခရံာ် အဝဲဟဲလီၤဝဲ ဒ်သိးပကစူၢ်က့ၤနာ်က့ၤအီၤ, ဒီးအဝဲန့ၣ်တၢ်လၢကစၢ်ယ့ၣ်ၡူးခရံာ်တဲ ပမ့ၢ်တသ့ၣ်ညါ ပမ့ၢ်တနၢ်ပၢၢ်အပတီၢ်ဝဲန့ၣ်အဃိသတးန့ၣ်ဒီး အခီပညီန့ၣ်န့ၣ် ပကလဲၤဆူတၢ်နာ်အပတီၢ်န့ၣ် တညီဘၣ်လီၤ. အဃိသတးန့ၣ်ဒီး ပကဘၣ်နာ်တၢ် ဟံးစုဘၣ်နၤ တဲတဲလိၤလိၤ ပကတိၤတၢ်လၢပသ့ၣ်ညါ, အဆၢဖိ 12 န့ၣ် တၢ်အိၣ်လၢဟီၣ်ခိၣ် ယစံးဘၣ်သုမ့ၢ်တနာ်, တၢ်အိၣ်လၢမူခိၣ် ယမ့ၢ်စံးဘၣ်သုဒီး သုကနာ်ဒ်လဲၣ်. ဒီးပှၤတလဲၤထီၣ်ဘၣ်ဆူမူခိၣ်နီတဂၤဘၣ်, လဲၤထီၣ်ထဲပှၤလၢအဟဲလီၤလၢမူခိၣ် ပှၤကညီဖိခွါလၢအအိၣ်ဝဲလၢမူခိၣ်တဂၤအံၤလီၤ. ဒ်စီၤမိၤၡ့ ယူာ်ထီၣ်ဂုၢ်လၢပှၢ်မုၢ်ကနၢအသိး, ပှၤကညီဖိခွါအံၤကဘၣ်တၢ်ယူာ်ထီၣ်ဒ်န့ၣ်အသိးလီၤ. ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤ တဂၤလၢ်လၢ်န့ၣ် ကန့ၢ်ဘၣ်တၢ်မူလီၤထူလီၤယိာ်လၢအီၤလီၤ. အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိတုၤဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသံတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်လီၤ. အဂ့ၢ်ဒ်အံၤ, တမ့ၢ်ဘၣ်ယွၤမၢလီၤဖိခွါဆူဟီၣ်ခိၣ်အံၤ ဒ်သိးကစံၣ်ညီၣ်ဟီၣ်ခိၣ်ဖိဘၣ်, မ့ၢ်ဒ်သိးဟီၣ်ခိၣ်ဖိကဘၣ်တၢ်အုၣ်က့ၤခီၣ်က့ၤလၢအီၤလီၤ. ပှၤလၢအစူၢ်က့ၤနာ်က့ၤအီၤန့ၣ် တဘၣ်ဘၣ်တၢ်စံၣ်ညီၣ်ဘၣ်, မ့မ့ၢ်ပှၤလၢအတစူၢ်ဘၣ်အီၤန့ၣ် ဘၣ်တၢ်စံၣ်ညီၣ်ခဲကနံၣ်အံၤလီၤ. အဂ့ၢ်ဒ်အံၤ, တနာ်ဘၣ်ယွၤအဖိခွါတဂၤဃီအမံၤဘၣ်လီၤ. ဒီးတၢ်စံၣ်ညီၣ်မ့ၢ်အံၤ, တၢ်ကပီၤဟဲလီၤလၢဟီၣ်ခိၣ်ဒီးပှၤကညီအဲၣ်တၢ်ခံးအါန့ၢ်တၢ်ကပီၤတက့ၢ်လီၤ. အဂ့ၢ်ဒ်အံၤ, အတၢ်မၤမ့ၢ်အၢသီလီၤ. အဂ့ၢ်ဒ်အံၤ, ကယဲၢ်ပှၤလၢအမၤတၢ်အၢတၢ်သီတဂၤလၢ် သးဟ့တၢ်ကပီၤ, ဒီးဒ်သိးအသုတမၤဘၣ်တၢ်သိၣ်တၢ်သီတဂ့ၤဒီး တဟဲဘၣ်ဆူတၢ်ကပီၤအအိၣ်ဘၣ်. မ့မ့ၢ်ပှၤလၢအမၤတၢ်မ့ၢ်တၢ်တီန့ၣ် ဒ်သိးအတၢ်မၤကအိၣ်ဖျါ လၢအမၤဝဲလၢယွၤအပူၤဒီးဟဲဝဲဆူတၢ်ကပီၤအအိၣ်လီၤ. အဃိသတးန့ၣ်ဒီး တၢ်လၢတၢ်ခံးန့ၣ် တူၢ်လိာ်တၢ်ကပီၤတသ့ဘၣ်, တသးအိၣ်ဘၣ်, မ့ၢ်တူၢ်လိာ်ဝဲအဃိသတးန့ၣ်ဒီး အတၢ်ခံးအတၢ်မၤယဲန့ၣ် ကအိၣ်ဖျါလၢတၢ်ကပီၤအကျါအဃိသတးန့ၣ်ဒီး တအဲၣ်ဒိးအတၢ်ခံးအတၢ်မၤယဲန့ၣ်အိၣ်ဖျါအီၤဘၣ်. အဃိသတးန့ၣ်ဒီး ပှၤလၢအခီပညီန့ၣ်န့ၣ် အနာ်ပကစၢ်သးဘိယ့ၣ်ၡူးခရံာ်န့ၣ်န့ၣ် အဲၣ်တၢ်ကပီၤအဲၣ်တၢ်မူ ဒီးအတၢ်မၤသ့ၣ်တဖၣ်န့ၣ် အဲၣ်ဒိးလၢအိၣ်ဖျါဒီးဟဲက့ၤဝဲဒၣ်ဆူ ပကစၢ်သးဘိယ့ၣ်ၡူးခရံာ်အအိၣ်အံၤန့ၣ်လီၤ. အဝဲအံၤန့ၣ်န့ၣ် မ့ၢ်ဝဲဒၣ် အခီပညီတၢ်ကတိၤလိာ်သကိးသးလၢတၢ်နာ်အပတီၢ်, တၢ်မူအပတီၢ်, ဒီးတၢ်ကပီၤအပတီၢ်, အခီပညီမုၢ်မဆါတနံၤညါအံၤန့ၣ်န့ၣ် ပတအဲၣ်ဘၣ်အီၤဘၣ်တၢ်စံၣ်ညီၣ်လီၤ. တၢ်စံၣ်ညီၣ်လၢပဒိးန့ၢ်အီၤ တၢ်ခံးအတၢ်အိၣ်မူန့ၣ်န့ၣ် အဝဲကဲထီၣ်တၢ်စံၣ်ညီၣ်လၢပဂီၢ်, မုၢ်မဆါတၢ်ဒုးတၢ်ယၤ တၢ်ဃ့ၢ်မှံဟးဖျိး တၢ်သုးလီၢ်သုးကျဲန့ၣ် အဝဲခဲလၢာ်ခဲဆ့န့ၣ်မ့ၢ်ဒၣ်တၢ်ခံးအတၢ်အိၣ်မူအတၢ်စံၣ်ညီၣ် လၢတၢ်တတူၢ်လိာ်ပကစၢ်သးဘိယ့ၣ်ၡူးခရံာ် ဒ်အမ့ၢ်တၢ်အုၣ်က့ၤခီၣ်က့ၤကစၢ် တၢ်တီတၢ်လိၤကစၢ် ဒီးတၢ်ကပီၤအကစၢ်အသိးဒီး ပအဲၣ်ဒိးအိၣ်ဒၣ်လၢဒၣ်တၢ်ခံးအတၢ်သိၣ်တၢ်သီသ့ၣ်တဖၣ်အပူၤဒီး ခဲအံၤန့ၣ်န့ၣ် ပအိၣ်ထံပကီၢ် ပအိၣ်ဘၣ်လၢယွၤအတၢ်စံၣ်ညီၣ်အဖီလာ်အံၤန့ၣ်လီၤ. တၢ်မၤလိသၢမံၤတမံၤန့ၣ်မ့ၢ်ဝဲဒၣ် ယိၤဟၣ်သးခုလၢပှဲၤထီၣ် ဖိခွါတၢ်မူ ပှၤအုၣ်ခီၣ်အံၤန့ၣ်လီၤ. အဝဲန့ၣ်န့ၣ်မ့ၢ်ဒၣ်တၢ်သးခုအပတီၢ်လီၤ. တၢ်သးခုအပတီၢ်န့ၣ်န့ၣ်မ့ၢ်ဝဲဒၣ် ဘျၢထၣ်စီၤယိၤဟၣ်ဟဲဒီးမၤလၢပှဲၤဘၣ်အမူအဒါ ဒ်အမ့ၢ်ပှၤလၢအခီပညီန့ၣ် တလးမူးပိာ်ခွါအတံၤအသကိး ဒီးဟဲဒီးတဲဝဲ ပကစၢ်သးဘိယ့ၣ်ၡူးခရံာ်အဂ့ၢ်အကျိၤဒီးထံၣ်ဝဲတၢ်ခဲလၢာ်န့ၣ် မၤအသးဒီးလၢထီၣ်ပှဲၤထီၣ်ဝဲဒီးတၢ်သးခုအပတီၢ်လီၤ. အဃိသတးဒီးပအိၣ်လၢတၢ်သ့ၣ်ညါလိာ်သကိးပသးအပတီၢ်, ဒီးပအိၣ်လၢတၢ်နာ်န့ၣ်လီၤ. ပမ့ၢ်နာ်လိာ်သကိးပသးနီၢ်နီၢ် ဒီးမၤလၢမၤပှဲၤပမူပဒါန့ၣ် ပကအိၣ်မူဝဲဒၣ်လၢတၢ်သးခု, ယွၤအတၢ်သးခုအပတီၢ်အံၤန့ၣ်လီၤ. နမ့ၢ်တမၤဒ်ဒီးအဝဲအံၤန့ၣ်န့ၣ် နကအိၣ်ဒၣ်လၢဒၣ်တၢ်သူၣ်အုးသးအုးအပတီၢ်န့ၣ်လီၤ. အဆၢဖိ 22 ပတုၤလၢ 36 လီၤ. အဆၢဖိ 22, 36 န့ၣ် တၢ်န့ၣ်တဖၣ်အလီၢ်ခံဒီး ယ့ၣ်ၡူးလဲၤဒီးအပျဲၢ်အဘီၣ်ဆူယူဒၤအကီၢ်ပူၤဒီးအိၣ်ဝဲဖဲန့ၣ် ဒီးဘျၢတၢ်လီၤ. ဒီးစီၤယိၤဟၣ်ဘျၢတၢ်လၢအဲနိၣ်ဘူးဒီးၡၤလ့ၣ်လီၤ. အဂ့ၢ်ဒ်အံၤ, ထံအါဖဲန့ၣ်လီၤ. ဒီးပှၤဟဲဒိးဘျၢအသးလီၤ. အဂ့ၢ်ဒ်အံၤ, စီၤယိၤဟၣ်တဘၣ်ဒံးဘၣ်တၢ်တ့ၢ်လီၤဆူဃိာ်ပူၤဘၣ်. အဃိသတးန့ၣ်ဒီး ပကစၢ်သးဘိယ့ၣ်ၡူးခရံာ်စ့ၢ်ကီးန့ၣ် ဒိးဘျၢတၢ်, ဘၣ်ဆၣ်က့ တမ့ၢ်အဝဲဘျၢဘၣ်, အိၣ်ဒၣ်အပျဲၢ်တဖၣ်ဘျၢလီၤ. ဒီးဘျၢတၢ်စီၤယိၤဟၣ်စ့ၢ်ကီးဘျၢတၢ်လၢထံအါအလီၢ်, ဒီးဖဲန့ၣ်တၢ်တဖီၣ်အီၤဒံးဘၣ်န့ၣ်လီၤ. မၤသးဒ်ဒီးစီၤယိၤဟၣ်အပျဲၢ်အဘီၣ်ဒီးယူဒၤဖိတဲလိာ်ဃိလိာ်အသး, ကစၢ်ယ့ၣ်ၡူးခရံာ် ဘျၢတၢ်စီၤယိၤဟၣ်အပျဲၢ်အဘီၣ်ဒီးတဲလိာ်ဃိလိာ်တၢ်မၤကဆှီအလုၢ်အလၢ်အဂ့ၢ်န့ၣ်လီၤ. ဒီးဟဲဝဲဆူစီၤယိၤဟၣ်အအိၣ်ဒီးစံးဘၣ်အီၤ, ရၤဘံဧၢ, ကွၢ်ကွၢ်, ပှၤအိၣ်ဒီးနၤလၢယၤဒ့ၣ်ဝၣ်ဘးခီ ဒီးနုာ်သးလၢအဂ့ၤတဂၤန့ၣ် ဘျၢတၢ်ဒီးပှၤခဲလၢာ်စုအိၣ်လီၤ. ဒီးစီၤယိၤဟၣ်ကတိၤဆၢတၢ်ဒီးစံးဝဲဒၣ်, အဝဲန့ၣ်တၢ်ဖံးတၢ်မၤ, တၢ်ဖံးတၢ်မၤလၢကစၢ်ယွၤတိာ်ပာ်လၢအဝဲသ့ၣ်တဖၣ်ကမၤဝဲအဂီၢ်, ဒီးစီၤယိၤဟၣ်ကတိၤဆၢတၢ်ဒီးစံးဝဲဒၣ်, တၢ်မ့ၢ်တဟ့ၣ်လီၤဘၣ်အတၢ်လၢမူခိၣ်ဘၣ်ဒီး ပှၤကညီန့ၢ်ဘၣ်တၢ်တသ့နီတမံၤဘၣ်. သုကအုၣ်သုသးလၢသုကစၢ်ဒၣ်သုဝဲလၢယစံးယဲဒၣ်အံၤ တမ့ၢ်ဘၣ်ခရံာ်ဘၣ်. မ့ၢ်လၢတၢ်မၢလီၤယၤ ယဟဲလၢအမဲာ်ညါလီၤ. ပှၤလၢအအိၣ်ဒီးတလးမူးပိာ်မုၣ်န့ၣ် မ့ၢ်တလးမူးပိာ်ခွါလီၤ. ဘၣ်ဆၣ်ဒီးတလးမူးပိာ်ခွါအတံၤသကိး လၢအဆၢထၢၣ်ဒီးနၢ်ဟူတလးမူးပိာ်ခွါအကလုၢ်န့ၣ် သးခုဒိၣ်မးလီၤ. အဃိသတးန့ၣ်ဒီး အဘျၢထၢ်စီၤယိၤဟၣ်န့ၣ် အဝဲနၢ်ဟူဝဲဒၣ်ကစၢ်သးဘိယ့ၣ်ၡူးခရံာ်ဟဲ ဒီးအဝဲဒၣ်ကတဲာ်ကတီၤတ့ၢ်လံအကျဲအဃိသတးဒီး အခဲအံၤအဝဲသးခုဒိၣ်မးလီၤ. မၤသးဒ်န့ၣ်ဒီး ယတၢ်သးခုလၢထီၣ်ပှဲၤထီၣ်လီၤ. အဝဲဒၣ်န့ၣ် ဘၣ်အါထီၣ်လီၤ. မ့မ့ၢ်ယဲဒၣ်အံၤ ယဘၣ်စှၤလီၤလီၤ. အဃိသတးန့ၣ်ဒီး လၢတၢ်စီၤယိၤဟၣ်မ့ၢ်ပှၤလၢအတဲာ်ကတီၤကျဲ ဒီးနာ်ကစၢ်ယ့ၣ်ၡူးခရံာ်လၢလၢပှဲၤပှဲၤဒီးဆီၣ်လီၤအသး လၢပကစၢ်သးဘိယ့ၣ်ၡူးခရံာ်အဖီလာ်ဒီး အဝဲတဲဒၣ်လၢအဝဲဒၣ်န့ၣ်ကဘၣ်အါထီၣ်ဒီး မ့မ့ၢ်ယဲဒၣ်အံၤန့ၣ် ယဘၣ်စှၤလီၤလီၤ. ပှၤဟဲလၢထးန့ၣ် အိၣ်လၢတၢ်ခဲလၢာ်အဖီခိၣ်လီၤ. ပှၤဟဲလၢဟီၣ်ခိၣ်မ့ၢ်ဘၣ်ဃးဒီးဟီၣ်ခိၣ်, ဒီးကတိၤတၢ်ဘၣ်ဃးဒီးဟီၣ်ခိၣ်လီၤ. ပှၤဟဲလီၤဝဲလၢမူခိၣ်အိၣ်ဝဲလၢတၢ်ခဲလၢာ်အဖီခိၣ်လီၤ. ဒီးဖဲဒၣ်အထံၣ်ဒီးနၢ်ဟူဝဲန့ၣ် မ့ၢ်အုၣ်သးလၢအဂ့ၢ်, ဒီးအတၢ်အုၣ်အသးန့ၣ် ပှၤတတူၢ်လိာ်ဘၣ်နီတဂၤဘၣ်. ပှၤလၢအတူၢ်လိာ်အတၢ်အုၣ်အသးန့ၣ် မ့ၢ်စဲပနီၣ်ဃာ်လၢယွၤ, စဲပနီၣ်ဃာ်လၢယွၤမ့ၢ်အမ့ၢ်အတီလီၤ. အဂ့ၢ်ဒ်အံၤ, ပှၤလၢယွၤမၢလီၤတဂၤန့ၣ် စံၣ်တဲၤတဲလီၤယွၤအကလုၢ်ကထါလီၤ. အဂ့ၢ်ဒ်အံၤ, ယွၤဟ့ၣ်လီၤလၢသးန့ၣ် ဒီးတဃီၣ်နီၣ်ဘၣ်ဝဲဘၣ်. အခီပညီန့ၣ် ပကစၢ်သးဘိယ့ၣ်ၡူးခရံာ်မ့ၢ်ပှၤလၢအဟဲလီၤလၢထး, ဒီးစံၣ်တဲၤတဲလီၤတၢ်ဒီးတၢ်ဟ့ၣ်လီၤအီၤ ဒီးသးအစိကမီၤဒီး တၢ်တဃီၣ်နီၣ်အီၤဘၣ်ဆၣ်န့ၣ် no limit လီၤ. အဝဲအိၣ်ဒီးတၢ်စိတၢ်ကမီၤခဲလၢာ်ခဲဆ့လီၤ. ပာ်အဲၣ်ဖိခွါဒီးဟ့ၣ်လီၤလံတၢ်ခဲလၢာ်လၢစုပူၤလၢပှၤလၢစူၢ်က့ၤနာ်က့ၤ. ဖိခွါန့ၣ် အိၣ်ဒီးတၢ်မူအထူအယိာ်လီၤ. မ့မ့ၢ်ပှၤလၢတစူၢ်တနာ်ဘၣ်န့ၣ် တထံၣ်န့ၢ်ဘၣ်တၢ်မူဘၣ်. မ့ၢ်ယွၤအတၢ်သးဒိၣ်အိၣ်ဝဲဆိးဝဲလၢအလိၤလီၤ. အဃိသတးန့ၣ်ဒီး ဘျၢတၢ်စီၤယိၤဟၣ်သးခုဝဲဒၣ် ဒီးအုၣ်ဘၣ်သးလၢကစၢ်သးဘိယ့ၣ်ၡူးခရံာ်အဂ့ၢ် လၢအမ့ၢ်ယွၤအဖိခွါ အမ့ၢ်တၢ်မူအထူအယိာ် ဒီးပှၤလၢအစူၢ်က့ၤနာ်က့ၤကန့ၢ်ဘၣ်တၢ်မူအထူအယိာ် တဘၣ်တၢ်စံၣ်ညီၣ်ဘၣ်. ယွၤအတၢ်သးဒိၣ်န့ၣ် တအိၣ်လၢအလိၤဘၣ်အံၤန့ၣ်လီၤ. အဃိသတးဒီးလံာ်စီဆှံတတီၤအံၤန့ၣ် သိၣ်လိပဝဲဒၣ်လၢ ပကအိၣ်မူလၢတၢ်သ့ၣ်ညါကစၢ်ယွၤ ပကစၢ်သးဘိယ့ၣ်ၡူးခရံာ်အပတီၢ်, ခီဖျိပမၤလိကစၢ်ယွၤအကလုၢ်ကထါဒီး ပကအိၣ်မူလၢတၢ်နာ်အပတီၢ်, ဒီးပကဒိးန့ၢ်ဘၣ်တၢ်သူၣ်ခုသးခု လၢပမၤလၢပှဲၤဘၣ်, ပမၤလၢပှဲၤဘၣ်ကစၢ်ယွၤ ကစၢ်သးဘိယ့ၣ်ၡူးခရံာ်အတၢ်ဟဲအိၣ်မူလၢဟီၣ်ခိၣ်ချၢ ခီဖျိပမၤတၢ်သးခုကစီၣ်, ဒီးခီဖျိပအုၣ်ပသးလၢခရံာ်အဂ့ၢ်အဃိအံၤန့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. စီၤနံၤကန့မုၣ် အဝဲအိၣ်ဒီးအလီၢ်အလၤ, ဒီးအိၣ်ဒီးအတၢ်စူၢ်တၢ်နာ် အတၢ်ဖံးတၢ်မၤ ဒီးအဝဲကအၢၣ်လီၤအသးတီတီ, ဒီးအဝဲမ့ၢ်ပှၤပိာ်ခရံာ်အခံန့ၣ်န့ၣ် မ့ၢ်တသ့မ့ၢ်တထီၣ်ဘးဘၣ်ဆၣ်က့အီၤန့ၣ်ဒီး လၢတၢ်ခူသူၣ်အပူၤန့ၣ်န့ၣ် အဝဲမ့ၢ်ပှၤတဂၤလၢအပိာ်ပကစၢ်သးဘိယ့ၣ်ၡူးခရံာ်လီၤ. ဒီးကစၢ်ဧၢ, ဆိၣ်ဂ့ၤက့ၤပဝဲဒၣ်သ့ၣ်တဖၣ်ဒ်သိးဒီး ပကသ့ၣ်ညါပကစၢ်သးဘိယ့ၣ်ၡူးခရံာ်, ပကနာ်ကစၢ်ယ့ၣ်ၡူးခရံာ်, ပကပိာ်ကစၢ်ယ့ၣ်ၡူးခရံာ်အခံ, ဒီးဒ်ဘျၢတၢ်စီၤယိၤဟၣ်ဟဲဒီးအုၣ်သးလၢ ပကစၢ်သးဘိယ့ၣ်ၡူးခရံာ်အဂ့ၢ်လၢလၢပှဲၤပှဲၤ ဒီးမၤထွဲဝဲမူထွဲဝဲအသိးန့ၣ်ဒီး ပကမ့ၢ်ပှၤသ့ၣ်တဖၣ်လၢအမူထွဲပိာ်ထွဲပကစၢ်သးဘိယ့ၣ်ၡူးခရံာ်အခံ အုၣ်အသးဒီး ပူၤဖျဲးဒီးတၢ်စံၣ်ညီၣ် တၢ်ကီတၢ်ခဲ တၢ်ကိၢ်တၢ်ဂီၤသ့ၣ်တဖၣ်ကသ့န့ၣ် မၤစၢၤက့ၤပှၤဒီးဆိၣ်ဂ့ၤသးညီ မၤစၢၤက့ၤစ့ၢ်ကီး ပထံပကီၢ်တဘ့ၣ်အံၤ နံၣ်သီလါသီအပူၤန့ၣ် တၢ်ခဲလၢာ်ကသီထီၣ်က့ၤ တၢ်ပာ်သးခဲလၢာ်ကသီထီၣ်က့ၤ တၢ်အိၣ်မူခဲလၢာ်ကသီထီၣ်က့ၤ တၢ်ဖံးတၢ်မၤခဲလၢာ်ကသီထီၣ်က့ၤ ကလၢပှဲၤဒီးအစိကမီၤ တၢ်ဆိၣ်ဂ့ၤဆိၣ်ဝါဒီးတၢ်အၢတၢ်သီ တၢ်ခံးတၢ်နၤသ့ၣ်တဖၣ် ကမၤအသးဒ်ဖ့လၢကလံၤအူဒံကွံာ်အီၤအသိး, ဒီးဒ်ပကစၢ်သးဘိယ့ၣ်ၡူးခရံာ်ဟီထီၣ်ကွံာ်မုၣ်ကီၤလံၢ် မုၣ်ကီၤလံၢ်ဟးထီၣ်ကွံာ်တဂ့ၤအသိး တက့ၢ်. အသိးန့ၣ်န့ၣ် တၢ်ကီတၢ်ခဲသ့ၣ်တဖၣ်အံၤ ကဟးထီၣ်ကွံာ်လၢပကစၢ်သးဘိယ့ၣ်ၡူးခရံာ်အစိကမီၤ ထူၣ်စုညါအစိကမီၤ တၢ်သးခုကစီၣ်အစိကမီၤ, တၢ်မ့ၢ်တၢ်တီအစိကမီၤ, တၢ်မူထီၣ်က့ၤအစိကမီၤ, ယွၤအသးစီဆှံအစိကမီၤအဃိသတးန့ၣ် တၢ်ခဲလၢာ် တၢ်အၢတၢ်သီခဲလၢာ်, တၢ်တံာ်မုၢ်တံာ်တာ်ခဲလၢာ်, တၢ်နိးတၢ်ဘျးခဲလၢာ်, ဒီးတၢ်ခံးတၢ်နၤခဲလၢာ်န့ၣ် ကဘၣ်တၢ်ဟီထီၣ်ကွံာ်အီၤ, တၢ်စုတၢ်ကဝဲၤ လၢအမၤအၢမၤနးတၢ်ခဲလၢာ်န့ၣ် ကဘၣ်တၢ်ဟီထီၣ်ကွံာ်အီၤ, ပှၤကညီသူၣ်အၢသးသီသ့ၣ်တဖၣ်ခဲလၢာ် ကဘၣ်တၢ်မၤဟးဂီၤကွံာ်အီၤ, ဒီးထံဖိကီၢ်ဖိသ့ၣ်တဖၣ် ကအိၣ်ဘၣ်က့ၤဒီးတၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်ဘံၣ်တၢ်ဘၢ တၢ်မုာ်တၢ်ခုၣ် တၢ်လၢတၢ်ပှဲၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.